နံၤလၢအဂ့ၤ, လၢအဂ့ၤကိးဂၤဒဲးနီၤ, အပုၢ်ဒီဝဲၢ်သ့ၣ်တဖၣ်နီၤ, အိၣ်ဒီးပှၤယဲအိၣ်လၢကစၢၢ်ခိၣ်ကလိကျါယဲ ပှၤ လဲၤလၢကစၢၢ်ကလိကျါယဲ ပှၤ သ့ၣ်ညါလၢသ့ၣ်ခိးလၢၤဘၣ် စံၣ်ထီၣ်စံၣ်လီၤဒီးကစၢၢ်ကလိအံၤ လီၤတီၤခိၣ်သၣ်ဃံဝဲန့ၣ်, ဖိလံၤဒိးလီၤနၢ်ဒံးကျါကၠီလံဝဲ, ပှၤဝံသးစူၤလီၤနီၤ, မ့ၢ်ဘၣ်တၢ်လဲၤမ့ၢ်သ့ၣ်မုၣ်ပိာ်ဖိအီၣ်ဝဲဧါ ကရၢတဘၣ် မ့ၢ်တၢ်ဒုးအီၣ်ဝဲ ကရၢတဘၣ်လၢၤဘၣ်သ့ၣ်ညါနီၤ, ထံၣ်ဘၣ်ပုၢ်ထံၣ်ဘၣ်ဝဲၢ်လၢ YouTube ပူၤဒီး သးခုစံးဘျုးဘၣ်ကိးဂၤဒဲးလီၤ, မၤစၢၤကိးဂၤဒဲးလီၤနီၤ, မၤစၢၤဘၣ်အီၤ ကိးလဲကိးစဲးကိးတံာ်တာ်ပာ်ခဲလၢာ်ခဲဆ့လီၤ, ဘၣ်ဆၣ်ယဲဒၣ်ယကစၢၢ်ကလိကျါ စယူၤတအိၣ်စယါတအိၣ်ဘၣ်, တၢ်ကီတၢ်ခဲယၤအိၣ်က့ၤ ယဒိတၢ်မူဒီး တမုာ် ယဒိမုာ်လံ, ဘၣ်ဆၣ်လၢတၢ်ကီတၢ်ခဲလၢစယါတအိၣ်ဘၣ်ဒီး ယဘၣ်သးတီတၢ်ဂီၤမူ ယဘၣ်ဆှၢလီၤတၢ်ဂီၤမူ စယါတအိၣ်ယမၤတသ့နီတမံၤဘၣ် ယဘၣ်လဲၤဒီးလူၤ ကျဲမုၢ်ကျဲဘိန့ၣ်, ဘၣ်လဲၤဖးယံာ်ညါလၢစယါအိၣ်န့ၣ်, ဘၣ်လဲၤတၢ်အိၣ် 2 ကံလိ 3 ကံလိ 4 ကံလိညါ, ဘၣ်လဲၤတၢ်ယဲန့ၣ် မၤသးဝံသးစူၤတံာ်တာ်ဘၣ်ယၤကဲ, ဘၣ်ဝဲလဲၤမ့ၢ်ချုး လဲၤတမုာ် ဘၣ်ဝဲလဲၤမ့ၢ်မုာ်ဒီးလဲၤတချုးယဲန့ၣ်, ကွၢ်ကးတထံၣ်လီၤတဂၤန့ၣ် ဖိဒိၣ်ကၢ်လံၤသ့ၣ်တဖၣ်နီၤ, ဝံသးစူၤဘၣ် တံၤက့, မၤဘၣ်မ့ၢ်ထံၣ်လီၤလၢတံၤတၢ်မူဘၣ်ညါဒီးသ့ၣ်ညါဘၣ်, အမုၢ်ယုၢ်သ့ၣ်ညါအံၤ အိၣ်ကစၢၢ်ခိၣ်ကလိကျါ ယဟးဒိးခံအိၣ်ခံတူတၢ်ဂီၤမူ, တၢ်ဂီၤသံသိလီၤ, ယဟးဒိးလိာ်ခိၣ်လိာ်ကွဲလီၤယဲန့ၣ်, တံၤတၢ်မၤစၢၤယဲဒ်သိးယဲ ယမၤစၢၤ သုကိးဒံနီၢ်ဂၤဒဲးနီၤ, ယမၤစၢၤကိးဂၤဒဲးလီၤ, တၢ်လၢ တၢ်ကွံ တၢ်ကူတၢ်ဖိး ဘၣ်မၤကူမၤဖိး ပလီၤစုဒီး မၤဒ်သိးဒ်သိးဒီးမၤဝဲဒီးမ့ၢ် သုမၤဝဲဒၣ်ဒီး ကွၢ်ဒီးဂ့ၤလဲၤလဲၤယနၤ, မ့ၢ်ယဲဒၣ်ဒုး အတဂ့ၤဒုးတဂ့ၤဘၣ် ပတၢၢ်လီၤ, တၢ်ယဟးဒိးခံအိၣ်ကးကိးဒီး မ့ၢ်ပသ့လံာ်သ့လဲၢ်နီၤ, ပဟးခံအိၣ်ကးတူၢ်ဒီးလၢကစၢၢ်ခိၣ်လိကျါ လၢကွဲဒီး စယူၤတအိၣ် စယါတအိၣ်, ကမၤတၢ်မံၤမၤတသ့ မၤတကျးမၤတဘၣ်, ဘၣ်လူၤလၢ ခူပူၤဝ့ၢ်ပူၤလဲၤလဲၤ လူၤတချုးပှၤထံၣ်က့ဘၣ် အိၣ်ကစၢၢ်ခိၣ်လိကျါ နဲၣ်လဲၤလၢဃုာ် ထီၣ်ကစၢၢ်ခိၣ် လီၤကစၢၢ်လး လီၤဝံၤလၢာ်လံန့ၣ်, ပှၤ ယတၢ်ကီတၢ်ခဲမၤဘၣ်ဘၣ်, အိၣ်ဒီးပူၤထံၣ်ပူၤထံၣ်ယလီၤနီၤ, လိၤလိၤက ဆှၢလီၤဘၣ်တၢ်ဂီၤမူတဘ့ၣ်တဘ့ၣ်န့ၣ် ဘၣ်ဖးညါ, ဝံသးစူၤဘၣ် ဒ်နီၢ်ဂၤဒဲးလီၤ, နာ်က့နကသုကထံၣ်လၢဘၣ်ဆၣ်နီၤက့လၢ နကတဲလၢ ပှၤတံၢ်တဂၤဒီးတၢ်ဂီၤမူတဘ့ၣ်ဒီး ဆၢဆၢခီမးလီၤတဘျီ တဘျီက့ၤဒုး ကန့ၣ်ဒီးမံက့ၤ, တၢ်ဘၣ်ဆၣ်နာ်က့ဝံသးစူၤဒီးလၢတချုးကိးထံၣ်ကိးမီၤဘၣ်, လၢယတၢ်လဲၤတၢ်က့ၤဒီးအိၣ်အါက့ၤ, အိၣ်လၢန့ၣ်အီၤ ယလဲၤကမ့ၢ်ချုးဒီး တၢ်ကီတၢ်ခဲအိၣ်ဒီးယၤ ယလဲၤတမုာ်, ယလဲၤမ့ၢ်မုာ်ဒီး ယလဲၤတချုး ကွၢ်ကးဒီးယဲန့ၣ်ထံၣ်န့ၣ်, နာ်က့ အိၣ်ဝဲကတၢ်ထီၣ်ဝဲယံၤယဲနီၤ, မၤဘၣ်က့ၤဘၣ်, ဝံသးစူၤကလီၤ, မၤဘၣ်ဘၣ်ကဲဒ်သိးဒီး ပကတဲကျၢၤလီၤဘၣ် ပုၢ်ဝဲၢ်ဖိဒံဖိသၣ်မုၢ် မ့ၢ်ဂ့ၤ, ဖိဒိၣ်ကၢ်လံၤမ့ၢ်ဂ့ၤ, ဖိလံၤမ့ၢ်ဂ့ၤ, ဒ်သိးလၢဘၣ်ဆၣ်တဆိကမိၣ်နီတမံၤတဂ့ၤ, ဒ်သိးလၢယဲဒၣ် တချုးကိးထံၣ်ကိးမီၤဘၣ်ဒီးနၢ်ပၢၢ်ဆၢသးယဲနီၤ, မၤဘၣ်စံးဘျုးဘၣ်သုဒီး မ်ယွၤဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးလၢ နၢ်ပၢၢ်ယၤဒီး ကိးတံာ်တာ်ယၤ ဒ်သိးဒီး ကိးလဲကိးဆဲးယၤဒီးသ့ၣ်တဖၣ်ဒီးသးခုစံးဘျုးဘၣ်ဒိၣ်မး ယွၤဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးလၢ သုတၢ်အဲၣ်တၢ်ကွံတၢ်ကူတၢ်ဖိးအသိးဒီး သးခုစံးဘျုးဘၣ်ဒိၣ်မးလီၤ. ယွၤကဆိၣ်ဂ့ၤဘၣ်သုဒ်လဲၣ်ဒီး ဟံၣ်ဖိဃီဖိ ဒီးတၢ်အီၣ်တၢ်အီတၢ်လဲၤတၢ်က့ၤ, ယွၤကလဲၤတၢ်ဒီးပှၤအိၣ်ဒီးပှၤ, ဒ်သိးဒီးပကလဲၤတၢ်တဂၤလဲၤတသ့ဘၣ်လၢ ယွၤကလဲၤဒီးပှၤကိးဒံနီၢ်ဂၤဒဲးစ့ၢ်ကီးတက့ၢ်. ဒ်သိးလၢယွၤကဆိၣ်ဂ့ၤဘၣ်ပှၤကိးမုၢ်နံၤကိးမုၢ်နၤ, ဒ်သိးလၢပကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးတက့ၢ်. ဒ်သိးပကလဲၤဘၣ်လၢမုာ်မုာ်ခုၣ်ခုၣ် ဟးက့ၤဘၣ်လၢမုာ်ခုၣ်ခုၣ်, တုၤလၢဟံၣ်ဖိဃီဖိ ပကမံဘၣ်လၢမုာ်ခုၣ်ခုၣ်, ဒ်သိးပအီၣ်ဘၣ်လၢအဝံၣ်အဆၢ, ဒ်သိးပအီၣ်ဘၣ်လၢ သုတလီၤဒိသၣ်ဝံၤနီတဂၤတဂ့ၤ, ဒ်သိးဒီးပကအိၣ်ဘၣ်ဒီး လၢတၢ်အဲၣ်တၢ်ကွံတၢ်ကူတၢ်ဖိးကိးဒံနီၢ်ဂၤဒဲးတက့ၢ်. စံးဘျုးဘၣ်သုတၢ်ဘျုးလီၤ.